ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ယအဲၣ်ဒိးဒုးသ့ၣ်ညါသုတၢ်ကစီၣ်တနံၤညါအံၤ, ဖဲလါယူၤ 5 သီ 2022 နံၣ်, ဒုၣ်ဒါလဲၤတ့ၢ်လီၤဝဲဒၣ်မ့ၣ်ပိၢ်လၢ အ့တီၣ်ဝ့ၢ်မး အ့တီၣ်ဝ့ၢ်, လၢအ့တီၣ်ဝ့ၢ်ဖဲန့ၣ်, ဒီးဘၣ်သံဝဲဒၣ် ပှၤသဝီဖိပိာ်မုၣ်လွံၢ်ဂၤန့ၣ်လီၤ. ဒီးသဝီဖိပိာ်မုၣ်လွံၢ်ဂၤအံၤန့ၣ် အဝဲဒၣ်သဝီဒၣ်လၢ ကဟဲနီၤ ကဟဲ ကဟဲ အဝဲကရူၢ်ပူၤမး ကဟဲကရူၢ်ပူၤ, အဝဲသ့ၣ်အိၣ်ဝဲဒၣ်ဖဲကဟဲသဝီမးနီၤ, ဒီးလၢ တၢ်သဝီဖိလွံၢ်ဂၤအံၤန့ၣ် သၢဂၤန့ၣ်မ့ၢ်ဝဲဒၣ်ပှၤ 16 နံၣ်ဆူဖီလာ် လၢခီပညီသးနံၣ်တပှဲၤဒံးဘၣ်မး, 16 နံၣ်ဆူဖီလာ်, ဒီးအဂၤတဂၤဒီး အဝဲဒၣ် 32 နံၣ်မး, ခီပညီ 16 နံၣ်ဖီလာ်န့ၣ်သၢဂၤဒီး 32 နံၣ်တဂၤမး, အဝဲန့ၣ်ဘၣ်သံဝဲဒၣ်ဒီးပယီၤမ့ၣ်ပိၢ်, ပယီၤမ့ၣ်ပိၢ်လၢတ့ၢ်လီၤလၢကဘီယူၤခိၣ်န့ၣ် ဒီးလၢအတ့ၢ်လီၤမ့ၣ်ပိၢ်အဃိန့ၣ် ဘၣ်လီၤဘၣ်ဒၣ်လၢ ဒၢးတဖျၢၣ် ဖီခိၣ်ဒၢးတဖျၢၣ်အံၤန့ၣ်, အဝဲတၢ်ပိာ်မုၣ်သၢဂၤလွံၢ်ဂၤန့ၣ်အိၣ်ဖဲန့ၣ်မး, အိၣ်ဖဲသဝီပူၤန့ၣ်, အိၣ်ဖဲဒၢးဝဲန့ၣ်အပူၤဒီးမ့ၣ်ပိၢ်လီၤဘၣ်ဒီးဒၢးဝဲန့ၣ် ဒၢးအူအီၤစ့ၢ်ကီးဒီးအဝဲသ့ၣ်သံခဲလၢာ်န့ၣ်လီၤ. ဒီးလၢအဝဲ ပယီၤန့ၣ်တ့ၢ်လီၤမ့ၣ်ပိၢ်ယါ ခီပညီတမ့ၢ်လၢတနီတမံၤ အဝဲတ့ၢ်လီၤမၤပျံၤမၤဖုးဝဲဒၣ် သဝီဖိသ့ၣ်တဖၣ်န့ၣ်လီၤ.